Hello, ဟါလၢအဂ့ၤကိးဂၤဒဲးနီၤ, ဟါလၢအဂ့ၤကိးဂၤဒဲး. တနံၤညါအံၤန့ၣ် မ့ၢ်ဝဲဒၣ်လါ February ထီၣ်ဝဲဒၣ် 7 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး. ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးမဟါကတနံၤန့ၣ် ဃ့ဝံသးစူၤဘၣ်သုလၢအဝဲန့ၣ် ယတ live ဘၣ်ဝဲဒၣ်တၢ်ကစီၣ်ဘၣ်နီၤ. ဘၣ်မနုၤဃိလဲၣ် တဘျီတခီၣ်စ့ၢ်ကီး ယလိၣ်ဘၣ်ဝဲဒၣ်ဒုးအိၣ်ဘှံးဝဲဒၣ်ခိၣ်နူာ်စ့ၢ်မ့ၢ်နီၤ. အဃိသတးန့ၣ် တမ့ၢ်ထဲလၢနီၢ်ခိလီၤဘှံးဘၣ်, ဘျီခိၣ်နူာ်လီၤဘှံးဒီး တၢ်ကစီၣ်ဝဲဒၣ်ကလုာ်အါမးနီၤ. တဘျီတခီၣ်န့ၣ် အဝဲန့ၣ်မၤဘၣ်ဒိဝဲဒၣ်ပသးသ့ၣ်အိၣ်မ့ၢ်နီၤ. အဃိသတးန့ၣ် ယ take ဝဲဒၣ် break ဒီးလၢတၢ်ဖံးတၢ်မၤအဂၤတစဲးဖိအဃိန့ၣ်နီၤ, ဃ့ဝံသးစူၤဘၣ်သုနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်အိၣ်ဝဲဒၣ်ကလုာ်ကလုာ်နီၤ လၢထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်, ဒီးတချုးလၢပလဲၤလၢတၢ်ကစီၣ်သ့ၣ်တဖၣ်ဒံးဘၣ်န့ၣ်နီၤ, ပကတဲဘၣ်ဃးဝဲဒၣ်လၢ ပှၤကညီဖိအတၢ်ပာ်ဖျါထီၣ်သးလၢအဝဲန့ၣ် လါထီၣ် 6 သီအနံၤမ့ၢ်နီၤ, ဒီးကလုာ်ဒူၣ်လၢအအိၣ်ဝဲဒၣ်လၢကီၢ်ပယီၤသ့ၣ်တဖၣ်လၢအဟဲအိၣ်လၢအမဲရကၤသ့ၣ်တဖၣ်နီၤ, အဝဲသ့ၣ်တဖၣ် rally ဒီး demonstrate မ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲဒၣ်အသးနီၤ, ဒီးပထံၣ်ဘၣ်ဝဲဒၣ်နီၤ အမၤသးလၢတၢ်လီၢ်တဘျုးတီၤနီၤ လၢ Washington DC န့ၣ်နီၤ KOA လၢအမ့ၢ်ဒၣ် Karen Organization of America ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်သးဒီး သုမ့ၢ် follow အဝဲသ့ၣ် page သ့ၣ်မ့ၢ်တၢ်ကစီၣ်န့ၣ် သုကထံၣ်ဘၣ်နီၤ, ဒီးမ့ၢ်ဝဲဒၣ်တၢ်လီၢ်သးမံဒိၣ်မးနီၤ လၢအဝဲသ့ၣ်ပာ်ဖျါထီၣ်ဝဲဒၣ်ကလုာ်နီၤ လၢပှၤကညီနီၤ လၢအိၣ်တ့ၢ်လၢထံလီၢ်ကီၢ်ပူၤလၢအဘၣ်ကွၢ်ဆၢၣ်မဲာ်ဒံးဝဲဒၣ်နီၤ ပယီၤသုးအတၢ်မၤအၢသ့ၣ်တဖၣ်အဂီၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်တခါလၢအဝဲသ့ၣ်မၤဝဲနီၤ လၢပဟ့ၣ်ဝဲဒၣ်တိၢ်မၤဘူၣ်အလီၢ်န့ၣ်နီၤ တၢ်ပာ်ဖျါထီၣ်ဝဲဒၣ်ပကလုာ်ဒီးပာ်ဖျါထီၣ်ဝဲဒၣ်အဝဲသ့ၣ်တၢ်တူၢ်ဘၣ်လၢ ပှၤအါဂၤအမဲာ်ညါန့ၣ်နီၤ မ့ၢ်ဒၣ်တၢ်အဂ့ၤဖးဒိၣ်တမံၤနီၤ. ဒ်န့ၣ်အသိးနီၤ ကီၢ်သူလ့ၤ Today နီၤ လၢအမ့ၢ်ဝဲဒၣ်တၢ်ကစီၣ်သန့တခါစ့ၢ်ကီးနီၤ အဝဲမ့ၢ်ဒၣ်သးစၢ်သ့ၣ်တဖၣ်ဒီးအဝဲသ့ၣ်ဂဲၤလိာ်ဝဲဒၣ်လၢနီၤ ကဒုးအိၣ်ထီၣ်ဝဲဒၣ်တၢ်ကစီၣ်သန့ကလုာ်ကလုာ်လၢကရၤလီၤဝဲဒၣ်ပှၤကညီတၢ်ကစီၣ်မ့ၢ်ဂ့ၤနီၤ တၢ်ကစီၣ်လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤနီၤ. အဃိသတးန့ၣ် အဝဲသ့ၣ်တဖၣ်စ့ၢ်ကီးနီၤ ပာ်ဃုာ်မၤသကိးဒီးလဲၤပာ်ဖျါထီၣ်သးနီၤ. အဃိသတးန့ၣ် ပကြၢးပာ်ပနီၣ်အဝဲသ့ၣ်အတၢ်မၤဂ့ၤနီၤ. ဒီးလၢ Iowa Des Moines နီၤ အဝဲန့ၣ် ကလုာ်ဒူၣ်နီၤ advocacy ကရၢနီၤ အဝဲန့ၣ်ပာ်ဃုာ်ဒီးကလုာ်ဒူၣ်ဃၣ်ဃၢၤ တမ့ၢ်ထဲပှၤကညီဘၣ်နီၤ ပာ်ဃုာ်ဒီးကရံၣ်နံၣ်ဒီးအဂၤသ့ၣ်တဖၣ်နီၤ အဝဲသ့ၣ်စ့ၢ်ကီးပာ်ဖျါထီၣ်သးနီၤ. ဒီးလၢ Amarillo ဖဲန့ၣ်စ့ၢ်ကီးနီၤ ပှၤကညီကလုာ်ဒူၣ်ဒီးကလုာ်ဂၤ ကလုာ်ဒူၣ်ဃၣ်ဃၢၤမ့ၢ်နီၤ အဝဲသ့ၣ်ပာ်ဖျါထီၣ်သးဒီး ပကထံၣ်ဘၣ်ဝဲဒၣ် အဝဲသ့ၣ်ပာ်ဖျါထီၣ်အသးန့ၣ်နီၤ တဂၤတမံၤတမံၤနီၤ လီၤဆီတစဲးတမှဲၤ ဘၣ်ဆၣ်ဒီးနီၤ အတၢ်ပညိၣ်န့ၣ်မ့ၢ်ဒၣ်တၢ်ထီဒါဝဲဒၣ်နီၤ ပယီၤသုးပဒိၣ်တမံၤဃီလီၤမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ပညိၣ်အဃိသတးန့ၣ်နီၤ ပကြၢးအဝဲန့ၣ် ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ဆူၣ်ထီၣ်နီၤ ဒီး share အါထီၣ်ဝဲဒၣ်တၢ်သ့ၣ်တဖၣ်န့ၣ် ဒ်သိးပှၤအဂၤနီၤ ကထံၣ်စ့ၢ်ကီး ဘၣ်မနုၤဃိလဲၣ် ညီနုၢ်န့ၣ် ပကစၢ်တၢ်ကစီၣ်န့ၣ် ပကစၢ်ထံၣ်လီၤနီၤ တၢ်ကဲထီၣ်သးလၢကညီကီၢ်စဲၣ် လၢကီၢ်ပယီၤပူၤ ပပှၤကညီဖိဘၣ်ကွၢ်ဆၢၣ်မဲာ် ပတၢ်စံၣ်စိၤန့ၣ် ပကစၢ်သ့ၣ်ညါလီၤနီၤ. ဘၣ်ဆၣ်ဒီးကလုာ်ဂၤလၢအသ့ၣ်ညါန့ၣ် အိၣ်စှၤမ့ၢ်နီၤ ခီဖျိလၢပ share ဒ်န့ၣ်အဃိန့ၣ်နီၤ ကတုၤအါထီၣ်ဝဲဒၣ်လၢကလုာ်ဂၤအစုပူၤဒီး အဝဲသ့ၣ်ကထံၣ်ဘၣ်အါထီၣ်မ့ၢ်နီၤ ပကလုာ်သီၣ်မ့ၢ်ဒိၣ်ထီၣ်န့ၣ်နီၤ ပှၤက pay ပှၤ attention ကအါထီၣ်စဲးမ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ပာ်ဖျါထီၣ်က့ၤဝဲဒၣ်နီၤ ပှၤကညီဖိဒီးကလုာ်ဒူၣ်ဃၣ်ဃၢၤအတၢ်မၤသ့ၣ်တဖၣ်မ့ၢ်နီၤ. ကဲဒီးခဲအံၤန့ၣ် တနံၤညါအံၤန့ၣ် အကဲ Super Bowl မ့ၢ်နီၤ. Super Bowl န့ၣ် အကဲဒၣ် America football မ့ၢ်ဧါ, အဝဲန့ၣ် တၢ်ဂဲၤလိာ်ကွဲဖးဒိၣ် အဝဲမၤတနံၤတဘျီနီၤ. အလီၤဘၣ်လၢ Florida ဟီ တနံၤညါအံၤနီၤ ယတစ့ဝံၤစါအါဘၣ်အဃိန့ၣ် ယတကွၢ်လီၤကြီဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် ပကလဲၤဝဲဒၣ်လၢနီၤ တၢ်ကစီၣ်တနံၤညါအံၤနီၤ ဒီးကပာ်ဖျါထီၣ်ဆိဝဲဒၣ်နီၤ တၢ်ကစီၣ်လၢအမ့ၢ်ဝဲဒၣ် Australia အဝဲန့ၣ် တၢ်ကစီၣ်လၢဘၣ်ဃးဝဲဒၣ်ကီၢ် Australia နီၤ. ဒီးတၢ်ကစီၣ်လၢ VOA တဲဝဲဒၣ်နီၤ Australia အ science ဖိန့ၣ်နီၤ အဝဲ developing မ့ၢ်နီၤ ဒုးအိၣ်ထီၣ်ဝဲဒၣ် technology နီၤ လၢကထိၣ်ကွၢ်ဒွးကွၢ်ဝဲဒၣ်နီၤ ကတဲဆိပာ်ဝဲဒၣ်ဒ်သိး မ့ၣ်အူအီၣ်တၢ်လဲၤအကျိၤမ့ၢ်နီၤ. ဒီးတၢ်ဝဲန့ၣ်တမ့ၢ်ဝဲဒၣ်ဒ်သိးတၢ်အူတၢ်ပီဘၣ်နီၤ, ဒ်သိးအဝဲသ့ၣ်မၤလိဝဲဒၣ်နီၤ ဟီၣ်ခိၣ်အဂီၤလၢ satellite နီၤ, ဒ်န့ၣ်အသိးနီၤ တၢ်မုၢ်တၢ်ဘိသ့ၣ်နီၤ, ဒီးအဝဲန့ၣ်ဟီၣ်ခိၣ်တၢ်လီၢ်သ့ၣ်ဒီး ကလံၤကျိၤသ့ၣ်စ့ၢ်ကီးနီၤ, ဒီးမ့ၣ်အူန့ၣ်ကလဲၤတၢ်ဒ်လဲၣ်ဒ်လဲၣ်မ့ၢ်နီၤ, အဝဲန့ၣ် ဒီးတၢ်ကစီၣ်လၢ Sydney နီၤ ပာ်ဖျါဝဲဒၣ်နီၤ technology နီၤ, အဝဲသ့ၣ်န့ၣ် ဒုးအိၣ်ထီၣ်ဝဲဒၣ် technology လၢကဒွးကွၢ်ဆိဝဲဒၣ်နီၤ bushfire နီၤ, မ့ၣ်အူအီၣ်ဝဲဒၣ်ပှၢ်ဒ်သိး အဝဲန့ၣ် ဒ်န့ၣ်သ့ၣ်တဖၣ်မ့ၢ်နီၤ, အဝဲန့ၣ်အလဲၤအကျိၤဒ်လဲၣ်နီၤ လၢ Australia န့ၣ်နီၤ အဝဲသ့ၣ်ထိၣ်ကွၢ်ဒွးကွၢ်ဝဲဒီး Australia န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ မ့ၣ်အူအီၣ်တၢ်အါကတၢၢ်မ့ၢ်နီၤ, ဒီးအဝဲန့ၣ် technology လၢအဝဲသ့ၣ်ဒုးအိၣ်ထီၣ်ဝဲအံၤန့ၣ်နီၤ, ဒုးအိၣ်ထီၣ်ဝဲအံၤန့ၣ်နီၤ ကကဲဘျုးဝဲဒၣ်လၢနီၤ ကလူၤဝဲဒၣ်မ့ၣ်အူကျိၤဒီးပတုာ်ဝဲဒၣ်ကသ့အဂီၢ်နီၤ. ဒီးဘၣ်မနုၤဃိလဲၣ်နီၤ လၢမ့ၣ်အူအီၣ်တၢ်အဃိန့ၣ်နီၤ ပှၤဟံၣ်လၢအဆံသ့ၣ်တဖၣ်နီၤ ဘၣ်တၢ်မၤဟးဂီၤဝဲဒၣ်နီၤ လၢအဝဲန့ၣ် Western Australia State Capital Perth ဖဲန့ၣ်နီၤ လၢအဝဲန့ၣ်မနုၤ Australia တပၤနီၤ ဟံၣ်သ့ၣ်တဖၣ်နီၤ မ့ၣ်အူအီၣ်ဒီးဟးဂူာ်ဟးဂီၤဝဲဒၣ်အါမးနီၤ. ဒီးအဝဲန့ၣ် တနံၣ်ညါအံၤန့ၣ်နီၤ ကီၢ် Australia ဒၣ်ဝဲ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်အဒိၣ်အမုၢ်ခံခါမ့ၢ်နီၤ emergency ဖးဒိၣ်ခံခါနီၤ လၢအမ့ၢ်ဝဲဒၣ်နီၤ အဝဲန့ၣ်မ့ၣ်အူအီၣ်တၢ်တခါ ဒီးအဝဲန့ၣ် coronavirus pandemic တခါနီၤ အဝဲန့ၣ်တၢ်ဆါတသရိာ်ခံခါ တၢ်ဆါတသရိာ်တခါ ဒီးမ့ၣ်အူအီၣ်တၢ်နီၤ တၢ်တတၢာ်တနါတခါမ့ၢ်နီၤ. ဒီးပှၤလီၢ်ကဝီၤဖိတဂၤနီၤ ပာ်ဖျါထီၣ်ဝဲဒၣ်နီၤ တဲဒၣ်လၢအဝဲကဘၣ်ဟးစံၣ်ထီၣ်နီၤ လၢအအိၣ်တၢ်လီၢ်အခါန့ၣ်နီၤ လၢပှၤမၢဟးစံၣ်ထီၣ်ခီဖျိလၢမ့ၣ်အူအီၣ်တၢ်အဃိမ့ၢ်နီၤ တဲဝဲဒၣ်သးတအဲၣ်ဒိးလဲၤဝဲဒၣ်လၢနီၤ evacuation center ဘၣ်နီၤ ဒ်သိးပှၤဒုးအိၣ်ထီၣ်ဒၣ်တၢ်လီၢ်လၢနီၤ ပှၤဘၣ်ဟးစံၣ်ထီၣ်လၢအဟံၣ်တဖၣ်ကလဲၤအိၣ်လီၤဒီး တဲဒၣ်သးတအဲၣ်ဒိးလဲၤဘၣ်နီၤ. ဘၣ်မနုၤဃိလဲၣ်နီၤ တဲဒၣ်ဘၣ်ဃုစ့ၢ်ကီးဝဲဒၣ်လၢ lockdown မ့ၢ်နီၤ တၢ်ဆူးတၢ်ဆါရၤလီၤသးဒီးပှၤမၤ lockdown ဒီးအဝဲကလဲၤအိၣ်ဖှိၣ်ရိဖှိၣ်လၢပှၤပာ်ပနီၣ်ဃာ်လီၢ်န့ၣ်နီၤ အသးတတူၢ်ဘၣ် ဘၣ်မနုၤဃိလဲၣ်နီၤ ဘၣ်ယိၣ်ဝဲဒၣ်လၢနီၤ COVID-19 ကရၤလီၤသးအါစ့ၢ်ကီးဖဲန့ၣ် အဃိသတးန့ၣ်နီၤ တဲဒၣ်သးလဲၤဝဲဒၣ်လၢပီၣ်လဲၣ်ကၢၢ်နံၤနီၤ ဒီးသးလဲၤအိၣ်ဝဲဒၣ်ဖဲန့ၣ်လၢသးသိလ့ၣ်ပူၤလီၤမ့ၢ်နီၤ. အဃိသတးန့ၣ် တၢ်ကီတၢ်ခဲဘၣ်ဝဲဒၣ်ပှၤအကလုာ်အါမံၤနီၤ မ့ၣ်အူအီၣ်တၢ်ဒီးတၢ်ဆါရၤလီၤသးနီၤ. အဃိသတးန့ၣ်နီၤ တၢ်ခံခါအံၤန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲနီၤ လၢပှၤလၢအဘၣ်ကွၢ်ဆၢၣ်မဲာ်သးသ့ၣ်တဖၣ်အဂီၢ် ဒ်န့ၣ်အသိးနီၤ firefighter လၢ Australia သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ဘၣ်ဒုးအိၣ်ထီၣ်ဝဲဒၣ်နီၤ ကျဲသ့ၣ်နီၤ အသီလၢဒုးဝဲဒၣ်မ့ၣ်အူအပူၤနီၤ ဒီးအဝဲသ့ၣ်ဒုးအိၣ်ထီၣ်ဒၣ် simulator မ့ၢ်ဂ့ၤနီၤ ဒီးပတဲတၢ်လဲၣ် တၢ်ဂ့ၢ်လၢက predict ဝဲဒၣ်နီၤ ကတဲဆိဝဲဒၣ်မ့ၣ်အူအီၣ်တၢ်န့ၣ် ကလဲၤဝဲဒၣ်အကျိၤဒ်လဲၣ်ဒ်လဲၣ်မ့ၢ်နီၤ. ဒီးအဝဲန့ၣ် Maher Paksha လၢအကဲဝဲဒၣ်နီၤ Senior Principal Research Scientist နီၤ Scientist အခိၣ်ဒိၣ်တၢလၢ Australia National Science Agency နီၤ CSIRO နီၤ တၢ်ကရၢကရိန့ၣ်နီၤ အဝဲတဲဝဲဒၣ်မ့ၢ်နီၤ အဝဲသ့ၣ်တၢ်ကရၢကရိန့ၣ်နီၤ မၤသကိးဝဲဒၣ်တၢ်ဒီး organization အဃၣ်ဃၢၤသ့ၣ်တဖၣ် ဒ်သိးကဒုးအိၣ်ထီၣ်ဝဲဒၣ် technology တခါအံၤနီၤ ဒီးတဲဝဲဒၣ်အဝဲသ့ၣ်မၤဝဲဒၣ်ဒ်လဲၣ်နီၤ တဲဝဲဒၣ်နီၤ အဝဲသ့ၣ်ဟံးန့ၢ်ဝဲဒၣ် real time weather မ့ၢ်နီၤ မူခိၣ်ကလံၤသီဂီၤတၢ်အိၣ်သးလၢ satellite မ့ၢ်နီၤ satellite မၤန့ၢ်ဝဲသ့ၣ်တဖၣ် ဒီးကဒွးကွၢ်ဝဲဒၣ်နီၤ ဒ်သိးကလံၤကျိၤကလဲၤဝဲဒၣ်ဒ်လဲၣ် ဒီးအဝဲန့ၣ် လီၢ်ကဝီၤဒ်န့ၣ်န့ၣ် ကလံၤကျိၤကမၤသးဒ်လဲၣ်နီၤ ဒီးမူခိၣ်ကလံၤသီဂီၤတၢ်အိၣ်သးနီၤ တၢ်ကိၢ်မ့ၢ်ဂ့ၤ တၢ်စူၤမ့ၢ်ဂ့ၤ ကအိၣ်သးဒ်လဲၣ် ဒီးတၢ်မုာ်တၢ်ဘိလၢအိၣ်ဖဲန့ၣ်သ့ၣ်တဖၣ် မ့ၢ်ဝဲဒၣ်တၢ်မုာ်တၢ်ဘိဒ်လဲၣ်တကလုာ်လဲၣ်နီၤ. ဘၣ်မနုၤဃိလဲၣ် ပသ့ၣ်ညါလီၤသ့တနီၤနီၤန့ၣ်နီၤ အဒိဒ်သိးဆိအထူၣ်န့ၣ်နီၤ အဝဲမ့ၣ်အူအီၣ်ချ့ဒိၣ်မ့ၢ်ဧါနီၤ ဒ်န့ၣ်သ့ၣ်တဖၣ် အဝဲသ့ၣ်ပာ်ဖှိၣ်ဝဲဒၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးကဟီဆိပာ်ဝဲဒၣ်လၢ မ့ၣ်အူကလဲၤအကျိၤဒ်လဲၣ်နီၤ. အဃိသတးန့ၣ် တၢ်လၢပှၤမ့ၢ်တဲ science အံၤန့ၣ်နီၤ ပှၤတနီၤနီၤထံၣ်ဝဲဒၣ်လၢအမ့ၢ်ဒၣ်တၢ် အဝဲန့ၣ် တၢ်လၢအထီဒါဝဲဒၣ် တၢ်ဘူၣ်တၢ်ဘါမနုၤဒၣ် အနီၢ်ကီၢ်န့ၣ် science န့ၣ် ကဲလီၤတၢ်မၤလိတၢ်လီၤနီၤ. တမ့ၢ်ဝဲဒၣ်တၢ်လၢအလီၤဆီတၢ်အူတၢ်ခွဲးဒ်န့ၣ်နီတကလုာ်ဘၣ်နီၤ. ဒီးအဝဲန့ၣ် Australia ဒၣ်ဝဲနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်မ့ၣ်အူအီၣ်တၢ်ဖးဒိၣ်နီၤ လၢ 2019 အပူၤနီၤ 2019 အပူၤန့ၣ်နီၤ အဝဲန့ၣ်မ့ၣ်အူအီၣ်တၢ်ဖးဒိၣ်လၢအမ့ၢ်ဒၣ် Black Summer Disaster နီၤ. ဒီးမ့ၣ်အူအီၣ်တၢ်န့ၣ်နီၤ အီၣ်ဝဲဒၣ်တၢ်လီၢ်တၢ်ကျဲန့ၣ် 20 to 24 hectare နီၤ land မ့ၢ်နီၤ အကကွဲၢ်မ့ၢ်နီၤ. အဝဲန့ၣ်တၢ်လီၢ်န့ၣ်နီၤ ပကတဲတၢ်လဲၣ် အ hectare လၢအကကွဲၢ်န့ၣ် 20 တုၤလၢ 24 ညါနီၤ. ဒီး hectare န့ၣ် အဒွးကလဲၣ်န့ၣ် ယဒွးဒ်တဘၣ်ဘၣ်နီၤ နာ်က့ဖးလဲၢ်ညါမ့ၢ်နီၤ. ဒီးပှၤသံဝဲဒၣ် 33 ဂၤနီၤ. ဒီးဟံၣ်သ့ၣ်မတၤသ့ၣ်န့ၣ်နီၤ မ့ၣ်အူအီၣ်မ့ၢ်ဟးဂူာ်ဟးဂီၤန့ၣ်နီၤ အဖျၢၣ်န့ၣ်နီၤ တစှၤန့ၢ်ဝဲဒၣ် 3000 ဘၣ်နီၤ. ဒ်န့ၣ်အသိးဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီးနီၤ မ့ၣ်အူအီၣ်ဒီးဘၣ်ဒိဘၣ်ထံးသံနီၤ လီၤသးကညီၤဒိၣ်မးနီၤ. အဃိသတးန့ၣ်နီၤ အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ ဒ်သိးခါဆူညါမ့ၣ်အူမ့ၢ်အီၣ်တၢ်န့ၣ်နီၤ အဝဲသ့ၣ်မၤသံဝဲကန့ၢ်ချ့ချ့အဂီၢ်မ့ၢ်ဂ့ၤနီၤ မၤသံဝဲလၢအကျိၤအကျဲဘၣ်ဘၣ်ကန့ၢ်အဂီၢ်မ့ၢ်ဂ့ၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် technology တခါအံၤန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကီၢ် Australia တခါ ဒီးပကလဲၤဝဲဒၣ်တၢ်ကစီၣ်ဆူညါတခါနီၤ လၢအမ့ၢ်ဝဲဒၣ်နီၤ ကစၢၢ် Himalaya နီၤ ကစၢၢ် Himalaya galaxy န့ၣ်နီၤ အဝဲန့ၣ် ပတဲ ကစၢၢ် Himalaya galaxy အဝဲန့ၣ် ပကတဲတၢ်လဲၣ် လီၤပှီၢ်မ့ၢ်နီၤ, လီၤပှီၢ်ဘျီဒ်န့ၣ်နီၤ, ဘၣ်ဝဲဒၣ်ထံတမၢာ်ဒီးထံတမၢာ်ဟးဂီၤမ့ၢ်နီၤ. ဒီးကစၢၢ် Himalaya န့ၣ် မ့ၢ်ဒၣ်ကစၢၢ်တူၢ်လၢအအိၣ် အဝဲန့ၣ်ပာ်ဃုာ်ဝဲဒၣ်နီၤ, လၢကီၢ်နဖီနီၤ, ဒီးဒ် Pakistan တၢ်လီၢ်နီၤ ယဲဘျီဒ်န့ၣ် ကီၢ်လၤသူနီၤ, India ကီၢ်မ့ၢ်နီၤ. ဒီးတၢ်လၢ galaxy န့ၣ် ကဲမနုၤလဲၣ်နီၤ, galaxy န့ၣ် အကဲဒၣ်ထံလီၤသကၤလၢအအိၣ်ဝဲဒၣ်လၢအနံၣ်လၢအဝဲန့ၣ် ပကတဲတၢ်လဲၣ် ထီၣ်ဘးလၢအကကွဲၢ်သ့ၣ်တဖၣ်နီၤ, ဒီးထံလီၤသကၤသ့ၣ်တဖၣ်န့ၣ် တယွၤလီၤနီတဘျီဘၣ်, တလီၤပှဲၢ်နီတဘျီဘၣ်မ့ၢ်နီၤ, အမၤဒ်သိးလၢၢ်ညါ အဃိသတးန့ၣ် တၢ်ကိးဝဲဒၣ်လၢ galaxy မ့ၢ်နီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ပှၤအဂၤ 140 န့ၣ်နီၤ ဟးလီၤမၢ်နီၤ, ဟးလီၤမၢ်ဘျီဒ်န့ၣ်နီၤ တၢ်ဘၣ်ယိၣ်ဝဲဒၣ်လၢပှၤသ့ၣ်တဖၣ်အံၤကသံဧါနီၤ, တၢ်ကဲထီၣ်သးန့ၣ်နီၤ ကဲထီၣ်ဝဲဒၣ်လၢနီၤ galaxy အလိၣ်ဖးဒိၣ်နီၤ, ဒီးတၢ်လၢ galaxy န့ၣ် အရၤလီၤသး အလီၤဂာ်ဝဲဒၣ်ဒ်သိး ထံလီၤသကၤဖးလဲၢ်ကန့ၣ်မ့ၢ်နီၤ, ဒီးအက့ဒီးဝဲတခါန့ၣ်နီၤ တဲဝဲဒၣ်အဝဲန့ၣ် ထီၣ်တဲာ်ကွံာ်ကန့ၣ်မ့ၢ်နီၤ, ခီဖျိလၢ တၢ်ကိၢ်ထီၣ်တစဲးဒီး ပတဲတၢ်လဲၣ် ဟီၣ်ခိၣ်ဖျၢၣ်ဒီးဝဲကိၢ်ထီၣ်မ့ၢ်နီၤ, ထီၣ်တဲာ်အဃိသတးန့ၣ်နီၤ Himalaya galaxy တခါလၢအဝဲန့ၣ် ကီၢ် India ကလံၤစိးတပၤန့ၣ်နီၤ အဝဲန့ၣ် လီၤပှီၢ်မ့ၢ်နီၤ, လီၤပှီၢ်ဘျီဒ်န့ၣ် ဘၣ်ဝဲဒၣ်ထံတမၢာ်နီၤ, လၢတနံၤညါအံၤဂီၤခီနီၤ ဘၣ်ဝဲဒၣ်ထံတမၢာ် ဒီးအဝဲန့ၣ် ထံတမၢာ်ဝဲန့ၣ် ပတဲတၢ်လဲၣ် ဟးဂီၤမ့ၢ်နီၤ, ဒီးထံယွၤလီၤဝဲဒၣ် ထံဒိၣ်ထီၣ်ဝဲဒၣ်လၢတၢ်လီၢ်လၢအမ့ၢ်ဒၣ် Dhauli Ganga River မ့ၢ်နီၤ, Ganga အဝဲန့ၣ်ထံကျိနီၤ, Ganga ထံကျိန့ၣ် အမံၤဒိၣ်ဒိၣ်မးလၢအဝဲန့ၣ် ပှၤဘူၣ်ဒါအဝဲန့ၣ် တၢ်စံၣ်စိၤပူၤမ့ၢ်ဂ့ၤနီၤ, ဒီးပှၤလၢအအိၣ်ဝဲဒၣ်လၢထံထးနီၤ, ထံထးန့ၣ်မ့ၢ်လၢ ထံကျိအဖီလာ်တပၤန့ၣ်နီၤ ယကိးဒၣ်ဘၣ်နီၤ, ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်စံၣ်ကွံာ် ဘၣ်စံၣ်ဖျိးကွံာ်ဝဲမ့ၢ်နီၤ, ခီဖျိလၢထံထီၣ်ထံဒိၣ်လီၤမ့ၢ်နီၤ, ဒီးပှၤဘၣ်မူဘၣ်ဒါတဲဝဲဒၣ်နီၤ အဝဲသ့ၣ်ထံၣ်က့ၤဝဲဒၣ် ပှၤသံစိၤအီၤဒ်န့ၣ် ထံၣ်က့ၤဝဲဒၣ်ခွံဂၤမ့ၢ်နီၤ, ထံၣ်က့ၤဝဲဒၣ်ခွံဂၤ ဒီးအဝဲန့ၣ်တၢ်ဂီၤဒ်န့ၣ် ပာ်ဖျါထီၣ်ဝဲဒၣ်လၢနီၤ ထံဒိၣ်လီၤနီၤ, ထံဒိၣ်လီၤဘျီဒ်န့ၣ် တၢ်လီၢ်လၢအမ့ၢ်ဝဲဒၣ် Uttarakhand နီၤ, တၢ်လီၢ်လၢအဝဲန့ၣ်ကလံၤစိး အဝဲန့ၣ်ကီၢ်စဲၣ်ဖဲန့ၣ်မ့ၢ်နီၤ, လၢတၢ်တြီၤပူၤန့ၣ်နီၤ ထံဒိၣ်ထီၣ်ဝဲဒၣ်နီၤ, ဒီးကီၢ် India ဒီးဝဲအကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် Narendra Modi နီၤ, အဝဲတဲဒၣ်လၢ Twitter တနံၤညါအံၤနီၤ, India stand with Uttarakhand နီၤ, အတဲဝဲဒၣ်ပှၤ India ဖိဆၢထၢၣ်ဝဲဒၣ်ဒီးနီၤ အဝဲန့ၣ်ပှၤလၢအအိၣ်ဝဲဒၣ်လၢ Uttarakhand ကီၢ်စဲၣ်ဖဲန့ၣ်သ့ၣ်တဖၣ်နီၤ, and the nation prays for everyone's safety there. ဒီးအဝဲန့ၣ်ထံကီၢ်ဒီဘ့ၣ်ဒၣ်ဝဲ ဘါထုကဖၣ်လၢပှၤလၢအအိၣ်ဖဲန့ၣ်သ့ၣ်တဖၣ်တၢ်ဘံၣ်တၢ်ဘၢအဂီၢ်နီၤ, ဒီးအဝဲန့ၣ် ကီၢ် India ဒၣ်ဝဲနီၤ အဝဲန့ၣ်ဆှၢလီၤဝဲဒၣ်နီၤ ပှၤမၤစၢၤတၢ်ဖိနီၤ ပာ်ဃုာ်ဝဲဒၣ်ဒီးသ့ၣ်နီၤ ခဲလၢာ်ခဲဆ့န့ၣ် အဂၤ 2000 မ့ၢ်နီၤ လၢကလဲၤမၤစၢၤတၢ်လၢအဝဲန့ၣ်တၢ်တြီၤဖဲန့ၣ်နီၤ လၢဒူသဝီတၢ်လီၢ်အိၣ်ဖဲန့ၣ်နီၤ, ဒီးထံထီၣ်ဝဲန့ၣ်နီၤ မၤဟးဂီၤဝဲဒၣ်နီၤ အဝဲန့ၣ်မ့ၣ်အူစဲးမ့ၢ်နီၤ ဒ်သိးပှၤတ့ထီၣ်ဝဲဒၣ်မ့ၣ်အူစဲးလၢ hydro လၢထံမ့ၢ်နီၤ မ့ၣ်အူစဲးလၢအဝဲန့ၣ် Alaknanda နီၤ အဝဲန့ၣ်ထံကျိဖီခိၣ်ဖဲန့ၣ်မ့ၢ်နီၤ လၢအမ့ၢ်ဝဲဒၣ် Dhauli Ganga River ဒီးထံကျိတဘိန့ၣ် ကယွၤလီၤက့ၤဝဲဒၣ်လၢနီၤ Ganga River မ့ၢ်နီၤ ထံကျိ Ganga ဖးဒိၣ်အပူၤနီၤ ဒီးတၢ်ကစီၣ်လၢလီၢ်ကဝီၤဖဲန့ၣ်နီၤ အဝဲတဲပျါဝဲဒၣ်လၢနီၤ Indo-Tibetan အဝဲန့ၣ်တၢ်ကစီၣ်ဖဲန့ၣ်နီၤ တဲဒၣ်ပၢၤကီၢ်နီၤ အဝဲအဂၤ 200 ထဲန့ၣ်စ့ၢ်ကီးနီၤ တဲပျါဒၣ်ပၢၤကီၢ်မ့ၢ်နီၤ လၢအဝဲန့ၣ်ပှၤလၢအမၤတၢ်လၢထံတမၢာ်ဖဲန့ၣ်မ့ၢ်နီၤ အဂၤ 200 ထဲန့ၣ်ညါန့ၣ် လီၤမၢ်မ့ၢ်နီၤ ဒီးတၢ်ဆိကမိၣ်ဝဲဒၣ်လၢဘၣ်သ့ၣ်သ့ၣ်အအိၣ်တ့ၢ်ဝဲဒၣ်လၢ tunnel မ့ၢ်နီၤ အဝဲန့ၣ်ဟီၣ်ခိၣ်ဖီလာ်ပှၤခူၣ်ဝဲဒၣ်တၢ်ပူၤ tunnel ကန့ၣ်နီၤ ဒီးမ့ၢ်အသံအမူဧါန့ၣ် တၢ်တသ့ၣ်ညါလီၤတံၢ်ဒံးဘၣ်နီၤ အဃိသတးန့ၣ် လီၤဂာ်ဝဲဒၣ်လၢတၢ်လၢအလီၤပျံၤတခါမ့ၢ်နီၤ အကဲထီၣ်ဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကီၢ် India ဒီးပကလဲၤဝဲဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်ကီၢ် Africa တၢ်ကစီၣ်နီၤ ဒီးကီၢ် Africa တၢ်ကစီၣ်ဒၣ်ဝဲအိၣ်အါမး ဘၣ်ဆၣ်ဒီးထၢန့ၢ်ဒၣ်တၢ်ကစီၣ်တခါခံခါနီၤ ဒီး UN ပာ်ဖျါထီၣ်ဝဲဒၣ်နီၤ ပှၤလၢ Eritrea နီၤ ဘၣ်ကီဘၣ်ခဲလၢအအိၣ်ဝဲဒၣ်လၢ Tigray တၢ်လီၢ်သ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဂ့ၢ်ဂီၢ်အူတၢ်ကီတၢ်ခဲနီၤ လၢအမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ ဒီးကသံၣ်ကသီတၢ်မၤစၢၤသ့ၣ်တဖၣ်နီၤ ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ UN Refugee Agency နီၤ အဝဲ ဟ့ၣ်ပလီၢ်ဝဲဒၣ်နီၤ ပှၤလၢအကထိလၢအအိၣ်ဝဲဒၣ်လၢ Eritrea ဘၣ်ကီဘၣ်ခဲလၢအအိၣ်ဝဲဒၣ်လၢ ကလံၤစိး Ethiopia ကီၢ်ဖဲန့ၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်လၢနီၤ ပှၤခးလိာ်သးခံဖုအဘၢၣ်စၢၤမ့ၢ်နီၤ အဃိသတးန့ၣ်နီၤ ခဲအံၤန့ၣ်နီၤ တၢ်ကီတၢ်ခဲအိၣ်ဝဲဒၣ်လၢ UN ဒီးဝဲကလဲၤဆှၢန့ၢ်ဝဲဒၣ်တၢ်အီၣ်တၢ်အီတၢ်မၤစၢၤသ့ၣ်တဖၣ်နီၤ ဒီး Ethiopia အဝဲန့ၣ် အသုးဒီးဝဲနီၤ ခးလိာ်သးဒီးအဝဲန့ၣ် Tigray နီၤ အဝဲန့ၣ် ကလုာ်ဒူၣ်အသုးတဖုနီၤ လၢအအိၣ်ဝဲဒၣ်လၢကလံၤစိးနီၤ, ဒီး UN Refugee Agency ဒၣ်ဝဲနီၤ အဝဲသ့ၣ်ကွၢ်ထွဲဝဲဒၣ်နီၤ ပှၤဘၣ်ကီဘၣ်ခဲလၢဖဲန့ၣ်န့ၣ် အိၣ်ဝဲဒၣ် 96,000 ညါနီၤ, ဒီးအါဒိၣ်န့ၢ်ဒ်လၢ ပှၤဘၣ်ကီဘၣ်ခဲလၢအအိၣ်ဝဲဒၣ်လၢယိၤကီၢ်ဒီးကီၢ်ပယီၤကီၢ်ဆၢမ့ၢ်နီၤ, ပကတဲပာ်မးယိၤကီၢ်ကီၢ်ဆၢမ့ၢ်နီၤ, ဒီး sorry အဝဲန့ၣ် ကဲထီၣ်ဝဲဒၣ်အဝဲန့ၣ် မ့မ့ၢ်ဝဲဒၣ်လၢယိၤကီၢ်ဒီးကီၢ်ပယီၤကီၢ်ဆၢန့ၣ်နီၤ ပှၤဘၣ်ကီဘၣ်ခဲန့ၣ် ကအိၣ်ဝဲဒၣ် 86,000 ဘျဲၣ်ထဲန့ၣ်မ့ၢ်နီၤ, ဒီးမ့မ့ၢ်ဝဲဒၣ်လၢနီၤ တၢ်လီၢ်ဖဲန့ၣ်န့ၣ်နီၤ ဘၣ်ကီဘၣ်ခဲန့ၣ် အိၣ်ဝဲဒၣ်လၢ 96,000 ဘျဲၣ်ညါနီၤ, ဒီးဖးအါညါနီၤ, ဒီး UN agency ဒၣ်ဝဲနီၤ အဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်အတၢ်ဆဲးကျၢဒီးအဝဲန့ၣ် ဘၣ်ကီဘၣ်ခဲဒဲကဝီၤဖဲန့ၣ်န့ၣ်နီၤ ထီၣ်တဲာ်ကွံာ်နီၤ, အဃိသတးန့ၣ် တၢ်လၢအဝဲသ့ၣ်ကဘၣ်လဲၤစိာ်န့ၢ်ဝဲတၢ်အီၣ်တၢ်အီအဒ်န့ၣ်သ့ၣ်တဖၣ်န့ၣ်နီၤ တလဲၤတုၤဘၣ်နီၤ, ဒီးတဲဝဲဒၣ်စးထီၣ်ဝဲဒၣ်လၢလါ January လံၤလံၤနီၤ Ethiopia ဒၣ်ဝဲနီၤ ဟ့ၣ်လီၤဝဲဒၣ် UN ဒီးအဝဲန့ၣ် agency တနီၤတၢ်ပျဲနီၤ လၢကမၤစၢၤဝဲဒၣ် ပှၤဘၣ်ကီဘၣ်ခဲလၢအအိၣ်ဝဲဒၣ်လၢအဝဲန့ၣ် ကလံၤထံး Tigray တၢ်လီၢ်ဖဲန့ၣ်, ဒီး ဟီၣ်ခိၣ်ဒီဘ့ၣ်တၢ်အီၣ်တၢ်အီအကရၢမ့ၢ်နီၤ World Food Program ဒၣ်ဝဲ အဝဲသ့ၣ် report ထီၣ်ဝဲဒၣ်နီၤ ပှၤလီၢ်ကဝီၤဖိ 26,000 ဖဲန့ၣ် လၢအအိၣ်ဝဲဒၣ်လၢဒဲကဝီၤဖဲန့ၣ်နီၤ လိၣ်ဘၣ်ဝဲဒၣ်ဂ့ၢ်ဂီၢ်အူတၢ်မၤစၢၤန့ၣ်လီၤနီၤ, ဒီး ခဲအံၤန့ၣ်နီၤ တၢ်အိၣ်သးလၢဖဲန့ၣ်န့ၣ် နးထီၣ်နီၤ ခီဖျိလၢနီၤ ပှၤခးလိာ်သးခံဖုအဘၢၣ်စၢၤ ဒီးအဝဲန့ၣ် ကျဲအိၣ်ကပူၤဧိၤသ့ၣ်န့ၣ် ဟးဂူာ်ဟးဂီၤနီၤ, အဃိသတးန့ၣ်နီၤ ပှၤအဂၤ 4,000 နီၤ လၢအအိၣ်ဝဲဒၣ်လၢ Eritrea တၢ်လီၢ်ဖဲန့ၣ်သ့ၣ်တဖၣ်လၢ ဒဲကဝီၤလၢအမံၤမ့ၢ်ဝဲဒၣ် မ့ၢ်အအ့န့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်တဲဝဲဒၣ်လၢနီၤ တဒိးန့ၢ်ဘၣ်ဒၣ်တၢ်မၤစၢၤလၢလၢပှဲၤပှဲၤလၢအကြၢးဒိးန့ၢ်ဘၣ်ဘၣ်နီၤ, အဃိသတးန့ၣ် UN ဒၣ်ဝဲနီၤ အဝဲထိၣ်ကွၢ်ဒွးကွၢ်ဝဲဒၣ်ပှၤအဂၤန့ၣ်နီၤ 15,000 တုၤလၢ 20,000 ထဲန့ၣ်နီၤ လၢအဟးစံၣ်ထီၣ်ဝဲဒၣ်လၢအအိၣ်တၢ်ဆိးတၢ်လီၤဒီးလဲၤစံၣ်ဝဲဒၣ်လၢဒဲကဝီၤသ့ၣ်တဖၣ်န့ၣ်နီၤ လိၣ်ဘၣ်ဝဲဒၣ်နီၤ အဝဲန့ၣ်တၢ်အီၣ်တၢ်အီ ကသံၣ်ကသီမ့ၢ်ဂ့ၤ ဒီးတၢ်မၤစၢၤဒ်သိးပှၤအိၣ်လၢဒဲကဝီၤပူၤဒိးန့ၢ်ဘၣ်ဒ်န့ၣ်သ့ၣ်တဖၣ်နီၤ ဒီးအဝဲသ့ၣ်ကလဲၤဆှၢန့ၢ်ဝဲဒၣ်တတုၤဘၣ်နီၤ, ဒီးအဝဲသ့ၣ်ခါတယၤစ့ၢ်ကီးနီၤ ပှၤ 230,000 ဘျဲၣ်ဃၣ်ဃၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ စံၣ်ဖျိးထီၣ်ဝဲဒၣ်လၢအလီၢ် အအိၣ်တၢ်ဆိးတၢ်လီၢ်နီၤ, ခီဖျိလၢအဝဲန့ၣ် Ethiopia ပဒိၣ်ဒီး Tigray ကလုာ်ဒူၣ် အဝဲန့ၣ် တၢ်ပၢၢ်ဆၢကရၢဒ်န့ၣ်မ့ၢ်နီၤ တၢ်ဒုးလိာ်သးအဖီခိၣ်မ့ၢ်နီၤ, ဒီးပှၤသ့ၣ်တဖၣ်န့ၣ်စ့ၢ်ကီးလိၣ်ဘၣ်ဝဲဒၣ်နီၤ life saving assistance နီၤ တၢ်မၤစၢၤနီၤ, တနီၤနီၤန့ၣ် တလဲၤစံၣ်လၢဒဲကဝီၤဘၣ်ဆၣ်ဒီးဟးစံၣ်အိၣ်လၢတၢ်လီၢ်လၢအံၤလၢန့ၣ်ဒီး လိၣ်ဘၣ်တၢ်မၤစၢၤမ့ၢ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ကစီၣ်လၢအဒုးသ့ၣ်ညါပှၤလၢဟီၣ်ခိၣ်ချၢနီၤ, အဝဲန့ၣ်တၢ်လီၢ်တဘျုးတီၤအိၣ်ဒီးပှၤဘၣ်ကီဘၣ်ခဲဖိမ့ၢ်နီၤ, ဒီးအဝဲ UN န့ၣ်နီၤ ကွၢ်ထွဲဒၣ်ပှၤဘၣ်ကီဘၣ်ခဲလၢအကကွဲၢ်သ့ၣ်တဖၣ်မ့ၢ်နီၤ, အဃိသတးန့ၣ် တဘျီခီပထံၣ်ဝဲဒၣ်လၢပဒဲကဝီၤန့ၣ် တၢ်လီၤတူာ်လီၤကာ်နီၤ, ဘၣ်မနုၤဃိလဲၣ် UN ဒၣ်ဝဲနီၤ အဝဲသ့ၣ်ဘၣ်ထၢဝဲဒၣ်တိၢ်မၤဘူၣ် လၢထံဒိၣ်ကီၢ်လဲၢ်ဒီး ဘၣ်ဟ့ၣ်လီၤဝဲဒၣ်လၢဒဲကဝီၤလၢအံၤလၢန့ၣ်လၢအံၤလၢန့ၣ်န့ၣ်နီၤ, တဘျီတခီဆိကမိၣ်တလၢတလီၢ်ဘၣ်မ့ၢ်နီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ, မ့ၢ်စ့ၢ်ကီးကီၢ် Africa တၢ်ကစီၣ်နီၤ, Cameroon ဒၣ်ဝဲနီၤ, ပှၤဟူးဂဲၤတၢ်လၢ Cameroon လၢအဟူးဂဲၤဘၣ်ဃးဝဲဒၣ်လၢနီၤ female circumcision အဝဲန့ၣ် အကဲဒၣ်ဒ်သိးတၢ်ကူၣ်တရံးဝဲဒၣ်ပှၤပိာ်မုၣ်အက့ၢ်အဂီၤမ့ၢ်နီၤ, ဒီးပနၢ်ဟူဘူးဝဲဒၣ်တၢ်ကူၣ်တရံးဝဲဒၣ်ပိာ်ခွါအက့ၢ်အဂီၤမ့ၢ်ဧါနီၤ, ဘၣ်ဆၣ်ဒီးနီၤ လၢထံကီၢ်တနီၤနီၤန့ၣ်နီၤ အဝဲသ့ၣ်မၤဝဲဒၣ်တၢ်ကူၣ်တရံးဝဲဒၣ်ပိာ်မုၣ်အက့ၢ်အဂီၤနီၤ, အဃိသတးန့ၣ် တၢ်ကရၢကရိအိၣ်ဝဲဒၣ်တနီၤလၢနီၤ အထီဒါဝဲဒၣ်တၢ်သ့ၣ်တဖၣ်အံၤန့ၣ် ထံၣ်ဝဲဒၣ်လၢအတမ့ၢ်ဝဲဒၣ်တၢ်လၢအဂ့ၤလၢပိာ်မုၣ်အဂီၢ်ဘၣ်နီၤ, မၤဘၣ်ဒိဆါဝဲဒၣ်ပိာ်မုၣ်ဒီးတၢ်လၢအတဂ့ၤလၢပိာ်ထွဲထီၣ်အခံအိၣ်အါမးနီၤ, အဃိသတးန့ၣ် တၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ စးထီၣ်ဝဲဒၣ်လၢနီၤ COVID-19 နီၤ တၢ်ဆါရၤလီၤသးဝံၤအလီၢ်ခံန့ၣ်နီၤ တၢ်ကူၣ်တရံးဝဲဒၣ်ပိာ်မုၣ်က့ၢ်ဂီၤသ့ၣ်တဖၣ်န့ၣ်နီၤ ဟဲအိၣ်အါထီၣ်က့ၤဝဲဒၣ်နီၤ, ဒီးအဝဲန့ၣ်လီၤဆီဒၣ်တၢ်တၢ်လီၢ်လၢအအိၣ်ဝဲဒၣ်လၢ Cameroon ကလံၤစိးဒီး Nigeria ကလံၤထံးသ့ၣ်တဖၣ်န့ၣ်နီၤ တၢ်ကူၣ်တရံးဝဲဒၣ်ပိာ်မုၣ်အက့ၢ်အဂီၤန့ၣ် အိၣ်အါထီၣ်က့ၤဝဲဒၣ်နီၤ, ခီဖျိဝဲဒၣ်လၢနီၤ Boko Haram နီၤ ပှၤအၢပှၤသီအဝဲန့ၣ် ပတဲတၢ်လၢ သူပုန် ကရၢနီၤ ပှၤပူထီၣ်လီထီၣ်တၢ်ကရၢနီၤ အဝဲသ့ၣ်တၢ်ဟူးဂဲၤအဃိန့ၣ်နီၤ အဝဲန့ၣ် ပတဲတၢ်လၢပှၤလၢအဟူးဂဲၤလၢကဒီသဒၢတၢ်သ့ၣ်တဖၣ်အံၤန့ၣ်နီၤ အတၢ်မၤန့ၣ် တလဲၤသးဘၣ်ပျီဘၣ်ဒါလၢတၢ်လီၢ်ဖဲန့ၣ်ဘၣ် လၢကဒီသဒၢဒၣ်ပိာ်မုၣ်ဖိသၣ်သ့ၣ်တဖၣ်အဂီၢ်ဘၣ်နီၤ, ဒီး အဝဲန့ၣ်တၢ်ကူတရံးပိာ်မုၣ်န့ၣ်နီၤ ပှၤလီၢ်ကဝီၤဖိသ့ၣ်တဖၣ်န့ၣ်နီၤ လၢဖဲန့ၣ်နီၤ အတဲဝဲဒၣ်မ့ၢ်နီၤ ပိာ်မုၣ်တဂၤလၢအမံၤမ့ၢ်ဒၣ် Lumeli Adagidi နီၤ အိၣ်ဝဲဒၣ် 42 နံၣ်နီၤ မ့ၢ်အသးပှၢ်မုၣ်တဂၤန့ၣ်နီၤ လၢ 2017 န့ၣ်နီၤ NGO တၢ်ကရၢကရိဒၣ်ဝဲဟ့ၣ်အီၤစ့ dollar 2 ပီၢ်လၢကစးထီၣ်ဝဲဒၣ် အစံးဘှါယဲဒၣ်ဝဲနီၤ ဒီးကပတုာ်ဝဲဒၣ်တၢ်ကူတရံးဝဲဒၣ် ပိာ်မုၣ်အက့ၢ်အဂီၤမ့ၢ်နီၤ. ဒီးဘၣ်မနုၤဃိလဲၣ်နီၤ တဲဝဲဒၣ်တၢ်ကူတရံးဝဲဒၣ်ပိာ်မုၣ်အက့ၢ်အဂီၤန့ၣ်နီၤ ဒီသဒၢဒၣ်ပိာ်မုၣ်သ့ၣ်တဖၣ်နီၤ လၢကတီဒီးအဝၤဒီးတဲဝဲဒၣ်လၢနီၤ ပိာ်မုၣ်သ့ၣ်တဖၣ်န့ၣ်နီၤ လၢတၢ်ကူတရံးအက့ၢ်အဂီၤဒ်န့ၣ်န့ၣ်နီၤ အသးတအိၣ်ဝဲဒၣ်လၢတၢ်ကလုာ်ကလိၤဘၣ်အဃိန့ၣ်နီၤ အမၤတၢ်ဆူၣ်ထီၣ် အဝဲသ့ၣ်တဲဒၣ်ဒ်န့ၣ်နီၤ. ဒီးအဝဲန့ၣ် ခဲခဲအံၤန့ၣ်နီၤ တဲဒၣ်လၢ COVID-19 တၢ်ဆါလီၤအဃိန့ၣ်နီၤ တၢ်ဖံးအီၣ်မၤအီၣ်တလဲၤတၢ်ဘၣ်ဘျီးဘၣ်ဒါဘၣ်အဃိန့ၣ်နီၤ အဝဲက့ၤစးထီၣ်မၤက့ၤဝဲဒၣ်တၢ်မၤတခါန့ၣ်နီၤ. ဘၣ်ဆၣ်ဒီးနီၤ ပှၤလၢအထီဒါဝဲဒၣ်တၢ်ဝဲအံၤန့ၣ်နီၤ ကဲဝဲဒၣ် အဝဲသ့ၣ်တဲဝဲဒၣ်နီၤ အမ့ၢ်တၢ်လၢအထီဒါဒၣ် human right နီၤ. ဘၣ်မနုၤဃိလဲၣ်နီၤ ပိာ်မုၣ်လၢတၢ်ကူတရံးဝဲဒၣ်အက့ၢ်အဂီၤန့ၣ်နီၤ အကဲဝဲဒၣ်ဒ်အံၤနီၤ တၢ်ကူဝဲဒၣ်နီၤ ပကတဲပၣ်အက့ၢ်အဂီၤနီၤ အညၣ် ပကတဲဒ်လဲၣ် ကီဒိၣ်မးလၢကတဲတၢ်ခါအံၤနီၤ ပကတဲအက့ၢ်အဂီၤနီၤ တံာ်တဲာ်ကွံာ်ဝဲဒၣ် ဒီးက့ၤဆးတံၢ်ဝဲဒၣ် ပာ်တ့ၢ်ဝဲဆံးဆံးဖိလၢကဆံၣ်ဆါအဂီၢ်တစဲးလီၤနီၤ. ဒီးအလိၤမ့ၢ်ဟဲဒၣ်လဲာ်ဆါဒိၣ်မးနီၤ ဆါဒိၣ်မးဒီး အဝဲမ့ၢ်မံဃုာ်ဝဲဒၣ်အဖိဝၤန့ၣ် ဆါတပှၢ်လီၤနီၤ. ဘၣ်မနုၤဃိလဲၣ် ယသကိးမုၣ် Somali အိၣ်တဂၤဒီး အဝဲစ့ၢ်ကီးနီၤ တၢ်ကူတရံးဝဲဒၣ်အက့ၢ်အဂီၤဒ်န့ၣ်ဒီး အဝဲတဲပျးမ့ၢ်နီၤ အထီၣ်ပှၢ်ဝဲဒၣ်ဆိကတၢၢ်တဘျီန့ၣ်နီၤ အသးနံၣ်အိၣ်ဝဲဒၣ် 15 နံၣ် 14 နံၣ် 15 နံၣ်ထဲန့ၣ်နီၤ. ဒီးအမိၢ်ပၢ်ဒၣ်ဝဲနီၤ မၢဟံးဝၤဒီးအဝဲဟံးလီၤကန့ၣ်မ့ၢ်နီၤ. ဒီးအမံဃုာ်ဝဲဒၣ်အဝၤခီၣ်ထံးတဘျီန့ၣ်နီၤ အဝဲဆါတုၤဒၣ်အဝဲကိးပသူညါနီၤ တမံဃုာ်လၢၤဘၣ်န့ၣ် အိၣ်ညါတဘျုးလါညါနီၤ. အဃိသတးန့ၣ်မ့ၢ်နီၤ တဘျီခီအဝဲကူတရံးဒၣ်ပိာ်မုၣ်က့ၢ်ဂီၤန့ၣ် တသူဝဲဒၣ်တၢ်ပီးတၢ်လီလၢအကဆှဲကဆှီဘၣ်ဒီး ကဲထီၣ်က့ၤဒၣ်တၢ်ဆူးတၢ်ဆါလၢပှၤပိာ်မုၣ်ဘၣ်ကွၢ်ဆၢၣ်မဲာ်ဒၣ်လၢခံန့ၣ်အိၣ်နီၤ. တမ့ၢ်တၢ်လၢအဂ့ၤဘၣ်ဒီး ပိာ်မုၣ်လၢတၢ်ကူတရံးအက့ၢ်အဂီၤသ့ၣ်န့ၣ်နီၤ တမ့ၢ်လၢအဝဲသ့ၣ်ကစၢ်အဲၣ်ဒိးမၤဘၣ် အမိၢ်ပၢ်မ့ၢ်ဂ့ၤနီၤ ပှၤတဝၢမ့ၢ်ဂ့ၤ ထံၣ်ဝဲဒၣ်လၢနီၤ မ့ၢ်တကူတရံးဘၣ်န့ၣ် အကဟးအဲၣ်ဘၢဧါနီၤ အဟးဆိကမိၣ်ပတဲဒ်လဲၣ် ဟးပတဲဒ်လဲၣ် အနာ်တၢ်လၢအကမၣ်တပၤမ့ၢ်နီၤ. အဃိသတးန့ၣ် ဘၣ်ဒိဝဲဒၣ်ပိာ်မုၣ်တၢ်ခွဲးတၢ်ယာ်နီၤ တမ့ၢ်လၢအတၢ်ခွဲးတၢ်ယာ်လၢကဟးမံဃုာ်ဒီး ဘၣ်ဒိလဲၣ် ဘၣ်မနုၤဃိလဲၣ် အကစၢ်အက့ၢ်အဂီၤနီၤ ဒီးတမ့ၢ်တၢ်လၢအကဲဘျုးလၢအတၢ်အိၣ်ဆူၣ်အိၣ်ချ့အဂီၢ်ဘၣ်မဲာ်ညါနီၤ ဒ်အိၣ်ထီၣ်ဝဲဒၣ်တၢ်ဆါဒိၣ်ဒိၣ်မုၢ်ဒီးတၢ်လီၤပျံၤအဂၤအိၣ်မ့ၢ်နီၤ. အဝဲန့ၣ် ပတဲလၢဘၣ်ဒိတၢ်ခွဲးတၢ်ယာ်န့ၣ် ပစံးတၢ်ဒ်န့ၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ Cameroon ပာ်ဖျါထီၣ်ဝဲဒၣ်လၢနီၤ တၢ်လီၢ်လၢအအိၣ်ဝဲဒၣ်လၢနီၤ Cameroon အဝဲန့ၣ် ကလံၤစိးဒီး Nigeria ကလံၤထံးလီၢ်ကဝီၤဖဲန့ၣ်နီၤ အဝဲန့ၣ် ပှၤလၢအကတိၤဝဲဒၣ် English speaking နီၤ ပှၤသ့ၣ်တဖၣ်န့ၣ် အဝဲသ့ၣ်ကတိၤကလၤဝါကျိာ်လီၤမ့ၢ်နီၤ ပှၤ Africa လၢတၢ်လီၢ်ဖဲန့ၣ် ဘၣ်မနုၤဃိလၢအဝဲသ့ၣ်ဘၣ်တၢ်ပၢလၢ British ဖးယံာ်ညါဒီးကတိၤဝဲဒၣ် French တနီၤလၢ France ပၢသ့ၣ်တဖၣ်နီၤ အဂၤ 30,000 ဃၣ်ဃၣ်နီၤ ပိာ်မုၣ်အဂၤ 30,000 ဃၣ်ဃၣ်န့ၣ်နီၤ အမ့ၢ်ဝဲဒၣ်ပိာ်မုၣ်သ့ၣ်တဖၣ်လၢတၢ်ကူတရံးအီၤဝံၤလံမ့ၢ်နီၤ. ဒီး တနီၤနီၤန့ၣ်နီၤ လၢ Malaysia သ့ၣ်မ့ၢ်ဂ့ၤ Singapore သ့ၣ်မ့ၢ်ဂ့ၤနီၤ လၢ Muslim တၢ်ဘူၣ်တၢ်ဘါတနီၤစ့ၢ်ကီးနီၤ အါတက့ၢ်အဝဲအံၤန့ၣ် လၢ Muslim တၢ်ဘူၣ်တၢ်ဘါတပၤနီၤ အဝဲသ့ၣ်မၤဝဲဒၣ်တၢ်ကူတရံးတခါအံၤန့ၣ်မ့ၢ်နီၤ. ဘၣ်ဆၣ်ဒီးမ့မ့ၢ်လၢ Africa န့ၣ် လီၤဂာ်ဝဲဒၣ်ဒ်သိး culture မ့ၢ်နီၤ တၢ်ဆဲးတၢ်လၤတခါမ့ၢ်နီၤ. ဒီးအဝဲဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ်နီၤ ယနၢ်ဟူအခီၣ်ထံးတဘျီနီၤ ဒီးယလူၤဖးကွၢ်အဂ့ၢ်န့ၣ် လီၤပျံၤဒိၣ်မးနီၤ. အဃိသတးန့ၣ် ဆိကမိၣ်တၢ်ဂ့ၢ်လၢယဟ့ၣ်ခီဟ့ၣ်နီၤဒီးသုမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကီၢ် Africa တနံၤညါအံၤ ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်လၢနီၤ ကီၢ်ပယီၤတစဲးဖိနီၤ. ဘၣ်မနုၤဃိလၢကီၢ်ပယီၤဒၣ်ဝဲနီၤ တၢ်ကဲထီၣ်သးသ့ၣ်တဖၣ်ဒီးအဝဲန့ၣ် တလီၤဘှ့ၣ်ဒံးဘၣ်နီၤ. တလီၤဘှ့ၣ်စံးတၢ်န့ၣ်နီၤ တကြၢးလၢပှၤထံဖိကီၢ်ဖိသ့ၣ်တဖၣ်မၤဘှ့ၣ်အကလုာ်ဘၣ်နီၤ. ဘၣ်မနုၤဃိလၢအဝဲသ့ၣ်မ့ၢ်အဲၣ်ဒိးထီဒါဒၣ်ပယီၤသုးန့ၣ်နီၤ. ဒီးသုတၢ်ထံၣ်ကအိၣ်ဝဲဒၣ်တဂၤတမံၤဒ်လဲၣ်ဂ့ၤသ့ၣ်န့ၣ်နီၤ တၢ်ကစီၣ်လၢကီၢ်ပယီၤပာ်ဖျါထီၣ်ဝဲဒၣ်နီၤ ပှၤလၢအကထိသ့ၣ်တဖၣ်နီၤ အဝဲသ့ၣ်တဖၣ်နီၤ protest ထီဒါဝဲဒၣ်နီၤ ပယီၤသုးန့ၣ်လီၤနီၤ. ဒီးတဲဒၣ်ပှၤလၢအကထိသ့ၣ်တဖၣ်နီၤ ပာ်ဖျါထီၣ်အသးလၢနီၤ ကျဲမုၢ်ခိၣ်နီၤ လၢမုၢ်ဘှံးနံၤနီၤ လၢ Sunday ဝဲအံၤနီၤ ဒီးအဝဲသ့ၣ်တဖၣ်ထီဒါဝဲဒၣ်နီၤ ပယီၤသုးလၢအဟံးန့ၢ်ဆူၣ်ဝဲဒၣ် democracy ဒီးအဝဲတၢ်ပၢတၢ်ပြး ဒီးဖီၣ်ဒၢဃာ်ဝဲဒၣ်နီၤ ခိၣ်နၢ်လၢတၢ်ဃုထၢထီၣ်အီၤ ဒ်အမ့ၢ်ဝဲဒၣ် အောင်ဆန်းစုကြည် မ့ၢ်ဂ့ၤဒီးအဂၤသ့ၣ်တဖၣ်နီၤ. ဒီးတၢ်ပာ်ဖျါထီၣ်န့ၣ်သးန့ၣ်နီၤ စးထီၣ်ဝဲဒၣ်လၢ ရန်ကုန် မ့ၢ်နီၤ ဝ့ၢ်တကူၣ်နီၤ လၢဆူလ့ၣ်အဝဲန့ၣ် စေတီ အမဲာ်ညါနီၤ ဆူလ့ၣ် pagoda မဲာ်ညါ မ့ၢ်ဝဲဒၣ်ဝ့ၢ်လီၢ်ခၢၣ်သးမ့ၢ်နီၤ ဆူလ့ၣ် pagoda န့ၣ်နီၤ. ဒီးပှၤကမျၢၢ်အါအါဂီၢ်ဂီၢ်နီၤ ပာ်ဖှိၣ်ထီၣ်အသးဖဲန့ၣ် ပာ်ဃုာ်စ့ၢ်ကီးဝဲဒၣ်ဝ့ၢ်ဒ်သိးအမ့ၢ်ဒၣ် မန္တလေး သ့ၣ်တဖၣ်နီၤ. ဒီးပှၤလၢအဝဲန့ၣ်အပာ်ဖျါထီၣ်ကတိၤသကိးဒီးတၢ်ကစီၣ် VOA တၢ်ကစီၣ်ပာ်ဖျါထီၣ်လၢ VOA တၢ်ကစီၣ်မ့ၢ်နီၤ တဲဝဲဒၣ်လၢနီၤ the military coup is a violation of our democracy နီၤ. ပယီၤသုးဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ်အံၤန့ၣ် မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ် democracy and human rights နီၤ. ဒီးဟီၣ်ခိၣ်ဖိတၢ်ခွဲးတၢ်ယာ် it also insults the will of the people. ဒ်န့ၣ်အသိးမ့ၢ်ဝဲဒၣ်တၢ်မၤတရီတပါဝဲဒၣ်ထံပှၤကမျၢၢ်နီၤ ထံဖိကီၢ်ဖိအတၢ်ဘၣ်သးနီၤ. That's why we are against the military coup နီၤ. လၢတၢ်န့ၣ်အဃိနီၤ တဲဒၣ်အဝဲသ့ၣ်ထီဒါဝဲဒၣ်နီၤ ပယီၤသုးပဒိၣ်အတၢ်ဟံးန့ၢ်ဆူၣ်ဝဲဒၣ် တၢ်ဆိကမိၣ် တၢ်ဆိကမိၣ်မ့ၢ်နီၤ. ဒီး protest သ့ၣ်တဖၣ်အံၤန့ၣ်နီၤ အါထီၣ်ဝဲဒၣ်နီၤ စးထီၣ်ဝဲဒၣ်လၢနီၤ Saturday နီၤ ဂီၤခီဒီးအါထီၣ်ဝဲဒၣ်ဒီးတုၤလၢတနံၤညါအံၤမ့ၢ်နီၤ ပှၤ protest ဝဲဒၣ်လၢကီၢ်ပယီၤနီၤ လၢဝ့ၢ်တဘျုးဖျၢၣ်ညါဒီး အဝဲသ့ၣ်ကိးပသူထီၣ်ဝဲဒၣ်နီၤ Long live Mother Suu နီၤ. ဒ်န့ၣ်အသိးနီၤ အဝဲသ့ၣ်ကိးပသူထီၣ်စ့ၢ်ကီးဝဲဒၣ် We don't want military dictatorship နီၤ. ပတသးလီဝဲဒၣ် ပယီၤသုးပဒိၣ်အတၢ်အဝဲန့ၣ် ပယီၤသုးမီၤစိရိၤဘၣ်မ့ၢ်နီၤ. ဒီးအဝဲန့ၣ် ကီၢ်ပယီၤအဝဲန့ၣ်တၢ်ကဲထီၣ်သးအံၤန့ၣ်နီၤ ပနၢ်ဟူ သုကသ့ၣ်ညါကိးဂၤဒဲးလီၤနီၤ. ပယီၤသုးပဒိၣ်ဒၣ်ဝဲဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ်လၢလါ February ထီၣ်တသီ ဒီးဖီၣ်ဝဲဒၣ် အောင်ဆန်းစုကြည် ဒီးအဝဲန့ၣ် President ဝင်းမြင့် ဒ်န့ၣ်အသိးနီၤ လၢခံဒီးဝဲအဝဲက့ၤလိာ်ကွီၢ်ဝဲဒၣ်နီၤ အောင်ဆန်းစုကြည် လၢတဲဝဲဒၣ်လၢအတၢ်တီနုာ်ဝဲဒၣ် walkie talkie radios လၢအတဖိးသဲစးနီၤ ဒီးဖီၣ်ဒၢဃာ်ဝဲဒၣ်လၢ နေပြည်တော် ဖဲန့ၣ်နီၤ. ဒီးပယီၤသုးဒၣ်ဝဲန့ၣ်နီၤ မ့ၢ်ဝဲဒၣ်နီၤ မီၤစိရိၤလၢအပၢဆူၣ်ပၢစိးနီၤ ပၢအၢပၢသီတၢ်န့ၣ်နီၤ စးထီၣ်ဝဲဒၣ်လၢအဝဲန့ၣ် 1962 လံၤလံၤ တုၤဝဲဒၣ်လၢ 2012 မ့ၢ်နီၤ. အဃိသတးန့ၣ်နီၤ စးထီၣ်လၢ British အဲကလံးဟးထီၣ်ကွံာ်လၢကီၢ်ပယီၤနီၤ လၢ 1948 လံၤလံၤန့ၣ်နီၤ ကီၢ်ပယီၤတၢ်ပၢတၢ်ပြးဒၣ်ဝဲနီၤ တၢ်ဂၢၢ်တၢ်ကျၢၤတအိၣ်ဘၣ်နီၤ တၢ်ဂၢၢ်တၢ်ကျၢၤတအိၣ်ဘၣ်ဒီးအဝဲန့ၣ် ထံဖိကီၢ်ဖိသ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤနီၤ လၢအမ့ၢ်ဝဲဒၣ်ကလုာ်ဒူၣ်ဒီးဒုးထီဒါက့ၤဒၣ်ပယီၤသုးပဒိၣ်နီၤ. ဒီးအဝဲန့ၣ် ဒ်လဲၣ်ဂ့ၤသ့ၣ်န့ၣ် လၢကီၢ်ပယီၤပူၤန့ၣ်နီၤ တမ့ၢ်ထဲအိၣ်ဒီးပယီၤဘၣ်နီၤ ကလုာ်ဒူၣ်အိၣ်ဝဲဒၣ်အါမးဒီးပှၤကညီဒီးဝဲအိၣ်ဝဲဒၣ်အါမးနီၤ ပှၤကညီကလုာ်ဒီးဝဲအိၣ်ဝဲဒၣ်လၢအကကွဲၢ်မ့ၢ်နီၤ. အဃိသတးန့ၣ် သုထံၣ်ဝဲဒၣ်လၢနီၤ ပှၤဆန္ဒပြတၢ်အကျါန့ၣ်နီၤ ပှၤကညီဖိပာ်ဒီးပှၤတနီၤနီၤတဲဝဲဒၣ် ဘၣ်မနုၤဃိလၢ အဝဲသ့ၣ်ဆီၣ်ထွဲဝဲဒၣ်အဝဲန့ၣ် ပယီၤလဲၣ်နီၤ တမ့ၢ်အဆီၣ်ထွဲပယီၤဘၣ်နီၤ အထီဒါဝဲဒၣ်သုးပဒိၣ် ဒီးအဆီၣ်ထွဲဝဲဒၣ်ပဒိၣ်လၢနီၤ အကိညၣ်ဒိၣ်ဒ်သုးပဒိၣ်တစဲးမ့ၢ်နီၤ ဘၣ်သ့ၣ်သ့ၣ်လၢပဂီၢ်ဒ်န့ၣ်နီၤ ကမ့ၢ်ဒၣ်ပယီၤတမံၤဃီလီၤ. ဘၣ်ဆၣ်ဒီးပှၤလၢအအိၣ်လၢ ကီၢ်ပယီၤအကိပူၤအဂီၢ်န့ၣ်နီၤ မ့ၢ်ဝဲဒၣ်တၢ်လီၤဆီဒ်န့ၣ်မ့ၢ်နီၤ. ဒီး ပကလဲၤဝဲဒၣ်နီၤ တၢ်ကစီၣ်ဆူညါတခါန့ၣ်နီၤ ဘၣ်ဃးစ့ၢ်ကီးလၢကီၢ်ပယီၤနီၤ ဒီးအဝဲန့ၣ် Australia advisor တဂၤန့ၣ်နီၤ တဲဝဲဒၣ်တၢ်ဟံးဃာ်အီၤန့ၢ်ဆူၣ်အီၤလၢ detain မ့ၢ်နီၤ ဒ်သိးတၢ်ဟံးဃာ်န့ၢ်ဆူၣ်အီၤလၢကီၢ်ပယီၤပူၤနီၤ. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ လၢ Sydney တၢ်ကစီၣ်နီၤ တဲဝဲဒၣ် Australia ဒီးဝဲနီၤ ပာ်ဖျါထီၣ်ဝဲဒၣ်တၢ်ကစီၣ်လၢအဝဲသ့ၣ်အိၣ်ဒီးတၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ်နီၤ လၢပှၤ economic advisor မ့ၢ်နီၤ ပှၤဟ့ၣ်ကူၣ်တၢ်ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်တဂၤနီၤ လၢအမ့ၢ်ဝဲဒၣ်ပှၤဟ့ၣ်ကူၣ်ဝဲဒၣ် အောင်ဆန်းစုကြည် မ့ၢ်နီၤ. ဒီးခဲခဲအံၤန့ၣ်နီၤ ပယီၤပၢၤကီၢ်ဒၣ်ဝဲန့ၣ် ဖီၣ်ဃာ်အီၤမ့ၢ်နီၤ. ဒီးအဝဲန့ၣ် ပှၤတဂၤလၢအဝဲန့ၣ်ပယီၤသုးဖီၣ်ဃာ်အီၤန့ၣ် အမံၤမ့ၢ်ဝဲဒၣ် Sean Turnell မ့ၢ်နီၤ. ဒီးအမ့ၢ်ဝဲဒၣ်ပှၤ Australia ဖိ academic တဂၤနီၤ လၢအမ့ၢ်ဝဲဒၣ်ပှၤလၢအဟ့ၣ်ကူၣ်ဝဲဒၣ်နီၤ ကီၢ်ပယီၤ de facto leader အောင်ဆန်းစုကြည် နီၤ ဒီး NLD party ဒၣ်ဝဲနီၤ. ဒီး အောင်ဆန်းစုကြည် ဒီး Turnell န့ၣ်နီၤ အဝဲန့ၣ်ဘၣ်တၢ်ဖီၣ်ဃာ်အီၤလၢပယီၤသုးနီၤ စးထီၣ်ဝဲဒၣ်လၢအဝဲန့ၣ်ပယီၤသုးထီၣ်ဟံးန့ၢ်ဝဲဒၣ်နီၤ အဝဲန့ၣ်တၢ်ဆိကမိၣ်မ့ၢ်နီၤ. ဒီး Turnell ဒၣ်ဝဲနီၤ လၢအမ့ၢ်ဝဲဒၣ် professor တဂၤလၢ Sydney Macquarie University နီၤ အဝဲပာ်ဖျါထီၣ်ဝဲဒၣ်လၢအ website တဲဝဲဒၣ်နီၤ Away for an extended period after taking up the post of senior economic advisor to the government of Myanmar မ့ၢ်နီၤ. အဝဲပာ်ဖျါထီၣ်ဝဲဒၣ်အ website လၢနီၤ အကဟးယံၤဝဲဒၣ်တစိၢ်တလီၢ်ဖိ ခီဖျိဝဲဒၣ်လၢနီၤ အဟံးမူဟံးဒါလၢကဟ့ၣ်ကူၣ်ဝဲဒၣ်နီၤ ကီၢ်ပယီၤအဝဲန့ၣ် အခိၣ်နၢ်ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်တပၤမ့ၢ်နီၤ. ဒီးလၢ လါ February 1 သီနီၤ 2021 နီၤ လၢပယီၤသုးပဒိၣ်ထီၣ်ဟံးန့ၢ်ဝဲဒၣ်တၢ်စိကမီၤအနံၤစ့ၢ်ကီးနီၤ Sean Turnell လၢအမ့ၢ်ဝဲဒၣ်ပှၤ Australia ဖိတဂၤ အဝဲကွဲးစ့ၢ်ကီးဝဲဒၣ်လၢအဝဲ အ Twitter မ့ၢ်နီၤ ကွဲးဝဲဒၣ် Thanks everyone for your concern yesterday နီၤ တၢ်ဘျုးပှၤကိးဂၤဒဲးလၢသုတၢ်ဘၣ်ယိၣ်လၢမဟါကတနံၤ safe for now နီၤ ခဲခဲအံၤန့ၣ်နီၤ တၢ်ဘံၣ်တၢ်ဘၢလီၤမ့ၢ်နီၤ တဘၣ်နီတမံၤဘၣ်မ့ၢ်နီၤ but heartbroken for what all this means for the people of Myanmar ဘၣ်ဆၣ်ဒီးသးဘၣ်ဒိဝဲဒၣ်လၢနီၤ တၢ်ကဲထီၣ်ဝဲအံၤနီၤ လၢပှၤကီၢ်ပယီၤဖိသ့ၣ်တဖၣ်အဂီၢ်နီၤ the bravest, kindest people I know နီၤ ပှၤလၢအဒူဃိၤကတၢၢ် ပှၤလၢအသူၣ်ဂ့ၤသးဝါကတၢၢ်လၢသးသ့ၣ်ညါနီၤ they deserve so much better နီၤ တဲဝဲဒၣ် ပှၤသ့ၣ်တဖၣ်အံၤန့ၣ်နီၤ ကြၢးဒိးန့ၢ်ဘၣ်တၢ်လၢအဂ့ၤဒိၣ်န့ၢ်ဒံးအံၤနီၤ ဒီးအဝဲတီထီၣ်ဝဲဒၣ်အဂီၢ်န့ၣ် ပာ်ဃုာ်စ့ၢ်ကီး အဒိဝဲဒၣ်ဒ်သိး selfie ဒ်န့ၣ် ဒီးအဝဲန့ၣ် အောင်ဆန်းစုကြည် အဂီၢ် ပာ်ဃုာ်စ့ၢ်ကီးဝဲဒၣ်နီၤ ဒီး Australia Foreign Affairs Minister နီၤ Marise ဒၣ်ဝဲနီၤ အဝဲတဲဝဲဒၣ်လၢအ statement ပူၤမ့ၢ်နီၤ အဝဲသ့ၣ်ဘၣ်ယိၣ်ဝဲတၢ်ဒိၣ်ဒိၣ်မုၢ်မုၢ်လၢအဝဲန့ၣ် ပှၤ Australia ဖိတဂၤအံၤအဂီၢ်နီၤ လၢအအိၣ်တ့ၢ်ဒၣ်လၢကီၢ်ပယီၤပူၤနီၤ ဒီးတဲဝဲဒၣ်မ့ၢ်နီၤ အဝဲသ့ၣ်ကျဲးစၢးလၢကလဲၤဟံးန့ၢ်က့ၤအီၤနီၤ ကလဲၤဟံးန့ၢ်က့ၤအီၤ ဒီးအဝဲသ့ၣ်ကတဲာ်ကတီၤဒၣ်ကဘီယူၤသ့ၣ်တဖၣ်သ့ၣ်န့ၣ် ဝံၤကၠီလံ ဘၣ်ဆၣ်ဒီးနီၤ တၢ်ခံသၢန့ၣ်နီၤ ပယီၤသုးဒၣ်ဝဲလဲၤဆိလၢအမဲာ်ညါဒီးဟံးဃာ်ဝဲဒၣ်ပှၤတဂၤန့ၣ်မ့ၢ်နီၤ ဒီးအဝဲန့ၣ် Sean ဟီဒ်န့ၣ်နီၤ အသကိးတဂၤန့ၣ် တဲဝဲဒၣ်မ့ၢ်နီၤ သးတဲအီၤမ့ၢ်နီၤ နကဘၣ်ဟးထီၣ်ကွံာ်လၢထံကီၢ်ဝဲန့ၣ်ချ့ချ့မ့ၢ်နီၤ တၢ်ကဲထီၣ်သးအံၤတမ့ၢ်တၢ်ဂ့ၤဘၣ်နီၤ အဃိသတးန့ၣ် ကဲထီၣ်တၢ်လီၤဘၣ်ယိၣ်လၢနဂီၢ်သ့မ့ၢ်နီၤ လၢတချုးအဝဲန့ၣ် တၢ်ဖီၣ်ဒံးအီၤတနံၤန့ၣ် အဝဲဟ့ၣ်ပလီၢ်ဝဲအီၤဒ်န့ၣ် ဘၣ်ဆၣ်ဒီးနီၤ ခဲအံၤန့ၣ် အဝဲ ပှၤ Australia ဖိတဂၤန့ၣ်နီၤ အိၣ်တ့ၢ်ဝဲဒၣ်လၢကီၢ်ပယီၤပူၤနီၤ ဒီးပယီၤသုးဒၣ်ဝဲဟံးန့ၢ်ဃာ်ဆူၣ်အီၤမ့ၢ်နီၤ ပမ့ၢ်ဘၣ်တဲန့ၣ် ဒီးပကလဲၤဝဲဒၣ်တၢ်ကစီၣ်ဆူညါတခါလၢအဝဲန့ၣ် အမ့ၢ်ဝဲဒၣ်နီၤ ကီၢ်အမဲရကၤတၢ်ကစီၣ်နီၤ ဒီးအမဲရကၤဒၣ်ဝဲနီၤ တနံၣ်ညါအံၤန့ၣ် ခီဖျိလၢပဒိၣ်ထီၣ်ဝဲဒၣ်သီတဖုဒီး အဝဲဃုထၢထီၣ်က့ၤဝဲဒၣ်အ cabinet မ့ၢ်နီၤ အပှၤကူၣ်လိာ်တၢ်ဒၣ်ဝဲန့ၣ်နီၤ အသီတဖုဒီး လၢအပူၤကွံာ်တနံၤန့ၣ်နီၤ ကီၢ်ခိၣ်လီၢ်လံၤ Donald Trump ဒၣ်ဝဲ Treasury Secretary န့ၣ် မ့ၢ်ဝဲဒၣ် Steve Mnuchin မ့ၢ်ဧါနီၤ ဒီး စးထီၣ်ဝဲဒၣ်လၢ Joe Biden အပဒိၣ်ထီၣ်န့ၣ်နီၤ အဝဲဃုထၢထီၣ်ဝဲဒၣ် Treasury Secretary အသီန့ၣ်နီၤ အဝဲန့ၣ် မ့ၢ်ဝဲဒၣ် Janet Yellen မ့ၢ်နီၤ ဒီးတနံၤညါအံၤန့ၣ်နီၤ Janet Yellen ဒၣ်ဝဲနီၤ အဝဲပာ်ဖျါထီၣ်ဝဲဒၣ်အတၢ်စံးနီၤ ဒီးအတဲဝဲဒၣ်မ့ၢ်နီၤ ကီၢ်အမဲရကၤဒၣ်ဝဲနီၤ အမုၢ်ကျိၤဝဲၤကွာ်ကဂ့ၤထီၣ်အဂီၢ်န့ၣ်နီၤ ကလိၣ်ဘၣ်ဝဲဒၣ်တဘျုးနံၣ်နီၤ လၢကက့ၤသူၣ်ထီၣ်သးအဂီၢ်မ့ၢ်နီၤ ဒီးတဲဝဲဒၣ်မ့ၢ်နီၤ စ့တၢ်မၤစၢၤလၢအဝဲန့ၣ် ပဒိၣ်ကမၤစၢၤဝဲဒၣ် မုၢ်ကျိၤဝဲၤကွာ်အဂီၢ်မ့ၢ်တအိၣ်ဘၣ်န့ၣ်နီၤ မုၢ်ကျိၤဝဲၤကွာ်ကဂ့ၤထီၣ်အဂီၢ်န့ၣ် တမ့ၢ်ဝဲဒၣ်တၢ်ညီဘၣ်နီၤ ဒီး Yellen လၢအမ့ၢ်ဝဲဒၣ်နီၤ Treasury Secretary မ့ၢ်နီၤ ပကတဲဘၣ်ပှၤပၢၤတၢ်ထူးတၢ်တီၤ ပှၤပၢၤစ့နီၤ ပှၤဘၣ်မူဘၣ်ဒါခိၣ်တဂၤအံၤန့ၣ်နီၤ အဝဲတဲပျၢ်ဝဲဒၣ် CNN တၢ်ကစီၣ်နီၤ ဒီး အတဲဝဲဒၣ်လၢမ့ၢ်နီၤ ကီၢ်အမဲရကၤန့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်ဒီးပှၤဖံးမၤတၢ်န့ၣ်နီၤ အနီၣ်ဂံၢ်အါကတၢၢ်မ့ၢ်နီၤ ဒီး အဝဲန့ၣ် ဒ်သိးအမဲရကၤနီၤ တုၤလီၤလၢ 2022 န့ၣ် မ့ၢ်အဲၣ်ဒိးကဲဝဲဒၣ်ထံကီၢ်တဘ့ၣ်လၢအမုၢ်ကျိၤဝဲၤကွာ်နီၤ အဂံၢ်ဆူၣ်ကတၢၢ်န့ၣ်နီၤ လိၣ်ဘၣ်ဝဲဒၣ်ပဒိၣ်တၢ်မၤစၢၤနီၤ လိၣ်ဘၣ်ဝဲဒၣ်ပဒိၣ်တၢ်မၤစၢၤ ဒီးခဲခဲအံၤန့ၣ်နီၤ ပှၤလၢအဝဲန့ၣ် အတၢ်ဖံးတၢ်မၤတအိၣ်န့ၣ် အိၣ်ဝဲဒၣ်အါမး ဒီးတၢ်ဖံးတၢ်မၤဟါလီၤမၢ်ကွံာ်န့ၣ် ကအိၣ်ဝဲဒၣ်အကကွဲၢ် 10 ညါနီၤ တမ့ၢ်တၢ်စှၤဘၣ် ခီဖျိလၢ coronavirus တၢ်ဆါအဃိနီၤ ဒီး လၢလါ January ဒၣ်ဝဲန့ၣ်နီၤ ကီၢ်အမဲရကၤဒၣ်ဝဲနီၤ အဝဲန့ၣ် တၢ်မၤအါထီၣ်က့ၤဝဲဒၣ် 490,000 ဘၣ်ဆၣ်ဒီးတမ့ၢ်ဝဲဒၣ်တၢ်လၢအလၢအလီၢ်ဘၣ်နီၤ ဒီး Chamber နီၤ လၢအမ့ၢ်ဝဲဒၣ် Congress လၢအမ့ၢ်ဝဲဒၣ်ဘျီၣ်ဒိၣ်ထးခီ Senate ဒီးဘျီၣ်ဒိၣ်လၢ်ခီ House Representative သ့ၣ်တဖၣ်န့ၣ်နီၤ အဝဲသ့ၣ်ဂဲၤလိာ်ဝဲဒၣ်လၢစ့တၢ်မၤစၢၤ ဆူညါတဘျီအဂီၢ်နီၤ ဒီးဘၣ်ဆၣ်ဒီးနီၤ တၢ်သးလီၤပလိာ်တအိၣ်ဘၣ်နီၤ လၢ Republican တပၤန့ၣ် အဲၣ်ဒိးဟ့ၣ်ဝဲဒၣ်တၢ်မၤစၢၤတစဲးလီၤ. ဒီး Joe Biden လၢအမ့ၢ်ဝဲဒၣ် Democrat တပၤန့ၣ် ဃ့ဝဲဒၣ်တၢ်မၤစၢၤန့ၣ်နီၤ 1.9 trillion နီၤ. အဃိသတးန့ၣ် လၢစ့ဘိၣ်ဖီခိၣ်န့ၣ်နီၤ အဝဲသ့ၣ်တၢ်သးတလီၤပလိာ်တအိၣ်ဒံးဘၣ်အဃိသတးန့ၣ် ခဲအံၤန့ၣ် အဝဲသ့ၣ် ကတိၤနီၤ စံးကတိၤဝဲဒၣ်ယၤခီယၤပၤနီၤ လၢတၢ်သးလီၤပလိာ်ကအိၣ်ဝဲဒၣ် လၢကထုးထီၣ်ဝဲဒၣ်စ့ဆံးအါလဲၣ်ဒီးကလဲၤဝဲဒၣ်ဆံးလဲၣ်. ဘၣ်ဆၣ်ဒီးနီၤ Joe Biden ဒၣ်ဝဲ အဝဲပာ်လီၤဝဲဒၣ်လၢနီၤ စ့တၢ်မၤစၢၤဝဲအံၤန့ၣ်နီၤ ပတဲတၢ်လဲၣ် ကဘၣ်တုၤဝဲဒၣ်လၢ Congress ပူၤ ဒီးကဘၣ်ဟ့ၣ်ဝဲဒၣ်တၢ်ဖးန့ၣ်နီၤ ဝံၤဝဲဒၣ်လၢ လါ March ထီၣ်အခီၣ်ထံးတနွံမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် အိၣ်တ့ၢ်ဒံးဝဲဒၣ် တဘျုးနွံနီၤ. အဃိသတးန့ၣ်နီၤ ပကအိၣ်ခိးဝဲဒၣ်တုၤလၢလါ March ထီၣ်တနွံ ဘၣ်ဆၣ်ဒီးလၢတၢ်ဘၢၣ်စၢၤန့ၣ် ကအိၣ်ဝဲဒၣ်ပဒိၣ်ခံဖုအံၤနီၤ. ပဒိၣ်ခံဖုစံးတၢ်န့ၣ် Republican ဒီး Democrats နီၤ ပၣ်တံၣ်ဖးဒိၣ်ခံဖုအံၤ အဝဲသ့ၣ်ကစံးကတိၤဂဲၤလိာ်ဝဲဒၣ်လၢတၢ်ဂ့ၢ်ဝဲအံၤအဂီၢ်န့ၣ်လီၤနီၤ. ဒီးပာ်လီၤဝဲဒၣ် deadline မ့ၢ်နီၤ အနံၤကတၢၢ်န့ၣ် လါ March 15 သီမ့ၢ်နီၤ. ဒီး ခဲခဲအံၤန့ၣ်နီၤ အဝဲန့ၣ် စ့တၢ်မၤစၢၤလၢတနွံသၢပီၢ်လၢပှၤတၢ်မၤတအိၣ်ဘၣ်န့ၣ်နီၤ ဘူးက expire လံမ့ၢ်နီၤ, ကပတုာ်ကွံာ်လီၤမ့ၢ်နီၤ. အဃိသတးန့ၣ်နီၤ ပှၤလၢအတီထီၣ် ပှၤလၢအဝဲန့ၣ် အဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢအကဲဝဲဒၣ် unemployment benefit သ့ၣ်တဖၣ်မ့ၢ်နီၤ, ပဒိၣ်တၢ်မၤစၢၤမ့ၢ် expire နာ်က့ သုကန့ၢ်ဘၣ်လၢ state မ့ၢ်နီၤ, လၢကီၢ်စဲၣ်မ့ၢ်နီၤ, တမ့ၢ်လၢ expire ခဲလၢာ်ဘၣ်ဒ်န့ၣ်. Okay, အဝဲန့ၣ်မ့ၢ်ဝဲဒၣ် အမဲရကၤဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်လီၤနီၤ, တၢ်ဘျုးဒိၣ်မးနီၤ. ဒီးယကဖးဝဲဒၣ်သု comment တစဲးနီၤ, ဟ့ၣ် comment ဒီဒူၣ် အိၣ်ဆူၣ်အိၣ်ချ့နီၤ, ယအိၣ်ဆူၣ်အိၣ်ချ့လီၤ. ကီၤလၤဝါသုးလဲၤဆူကီၢ်ပယီၤ ဒ်သိးကမၤစၢၤပှၤကညီနီၤ, ပတဲလီၤတံၢ်တဘၣ်ဘၣ်နီၤ, ကီၤလၤဝါသုးန့ၣ် အလဲၤလၢကီၢ်ပယီၤလၢကမၤစၢၤအဂီၢ်ဧါနီၤ, တမၤစၢၤ, ဘၣ်မနုၤဃိလဲၣ်နီၤ, ထံကီၢ်တဘ့ၣ်ဒၣ်ဝဲန့ၣ်နီၤ, အဝဲသ့ၣ်အိၣ်စ့ၢ်ကီးဒီးတၢ်ဆိကမိၣ်ဒီး တမ့ၢ်လၢတၢ်ပြူထီၣ်ဒီးတၢ်ခံသၢ အဝဲသ့ၣ်လဲၤဝးနုာ်ဒီးအဝဲန့ၣ် ပျၢ်လီၤအသုးတသ့စ့ၢ်ကီးဘၣ်မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ်နီၤ Joe Biden ဒီးအဝဲန့ၣ်အမဲရကၤအီၤဒ်န့ၣ် အဝဲသ့ၣ်မၤသ့တမံၤန့ၣ် အိၣ်ဒၣ်လီၤလၢဆီသနံးဒီး မၤဃံးဝဲဒၣ် ပယီၤသုးလၢမုၢ်ကျိၤဝဲၤကွာ်တပၤလီၤနီၤ. မ့မ့ၢ်လၢကလဲၤဟ့ၣ်လီၤကျိဝးကခးစၢၤအီၤဒ်န့ၣ်နီၤ ယဆိကမိၣ်လၢတကဲထီၣ်ညီညီဘၣ်ဒီး တမ့ၢ်လၢကကဲထီၣ်ဘၣ်နီၤ. ဒီး တဘျီတခီၣ်န့ၣ် တၢ်ကစီၣ်န့ၣ် အဝဲတဲဒိၣ်တဲထီဒီးမ့ၢ်နီၤ. အတဲတကွၢ် comment လၢ ဒ်လဲၣ်, အတဲတကွၢ် comment လၢ ယမ့ၢ်တဲအန့ၣ်မ့ၢ်နီၤ ယကွၢ် comment တချုးဘၣ်. ဘၣ်မနုၤဃိလဲၣ် ယမ့ၢ်ကွၢ် comment ဝဲဒ်န့ၣ် ယတဲဒၣ်ကပတုာ်မ့ၢ်ဧါ, ဒီးယတဲဒၣ်တၢ်ကစီၣ် တၢ်လၢတၢ်ကစီၣ်န့ၣ် ဘၣ်လဲၤသးတပယူာ်ဃီမ့ၢ်ဧါနီၤ. အဃိသတးန့ၣ် ယတဲဒၣ် ယမ့ၢ်တကွၢ် comment န့ၣ် ဘၣ်တဲအါဒၣ်တဂ့ၤနီၤ. Okay. You want to go back to Myanmar နီၤ, ကီၢ်ပယီၤန့ၣ်နီၤ ယသမူသကိးအိၣ်နီၤ, ဒီးအဝဲန့ၣ်ပှၤကညီအိၣ်အါမးနီၤ, ယဘၣ်သးက့ၤဟးဝဲသဲးနီၤ. Okay နီၤ, တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်, သုမ့မ့ၢ်ဒၣ်ပှၤကွၢ် channel အဆိကတၢၢ်တဘျီန့ၣ်နီၤ, သးပ့ၤနီၣ် subscribe လၢ video ဖီလာ်တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, bye bye.